2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ အ 2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါနိၣ်ဝ့ဘၢၣ် 14 သီအနံၤ လၢအ 2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ KNLA ထီၣ်ဒုးဝဲ မၤထီသုးကလၢၤလၢ ကူစံးတိၤ တၢ်ဘံၣ်တၢ်ဘၢသုးကလၢၤ ပှၤသုးဖိက့ၤပာ်ဖှိၣ်သးအလီၢ်တၢ်ကစီၣ်, 3 နံၣ်ဘျဲၣ်အတီၢ်ပူၤ ခီဖျိလၢသုးကီၣ်ကးအသုးဃိ ပိာ်မုၣ်ဘၣ်သံဝဲ 1300 ဃၣ်ဃၣ်တၢ်ကစီၣ်, Donald Trump ဟ့ၣ်မူဟ့ၣ်ဒါ Elon Musk ဒ်အမဲရကၤပဒိၣ်ကံၢ်စီဝဲၤကျိၤ ပှၤဘၣ်မူဘၣ်ဒါအသိးတၢ်ကစီၣ်ဒီး မူထီၣ်တၢ်ကဲသးဟီၣ်အဂီၢ်ပူၤ အမဲရကၤသုးကဘီတဖၣ် ဘၣ်တၢ်ဒုးအီၤဒီးမျိာ်သၣ်ကလုာ်ကလုာ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. 2K, Radio 2 Karen. 2024 နံၣ် လါနိၣ်ဝ့ဘၢၣ် 12 သီအနံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တီခိၣ်ရိၣ်မဲ တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးဝဲ သုးကီၣ်ကးမၤထီသုးကလၢၤလၢ ကူစံးတိၤ တၢ်ဘံၣ်တၢ်ဘၢသုးကလၢၤ အပှၤသုးဖိက့ၤပာ်ဖှိၣ်သးအလီၢ်အဂ့ၢ် ကီၢ်ရ့ၣ်မုၢ်တြီၢ် ပှၤကတိၤတၢ်ပၢ သုးခိၣ်ဒိၣ်ဂီၢ်ဂ့ၢ် စီၤကျၢၣ်ဒိၣ် စံးဘၣ်အ 2K န့ၣ်လီၤ. မၤထီသုးကလၢၤနာ်က့ သုးပာ်ဖှိၣ်စးထီၣ်ခးအီၤလံ, ထီၣ်ဝဲနံၤဃီဒုတနၢ်ဟူဒံးဘၣ်, စးထီၣ်ခးဝဲဖဲ 12 သီအနံၤအဂ့ၢ် စံးဝဲန့ၣ်လီၤ. KNLA တီခိၣ်ရိၣ်မဲ တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ် သုးကီၣ်ကးကူစံးတိၤ တၢ်ဘံၣ်တၢ်ဘၢသုးကလၢၤဖဲ လါနိၣ်ဝ့ဘၢၣ် 9 သီအနံၤ ဂီၤဆၢကတီၢ်န့ၣ်လီၤ. လၢတၢ်ဒုးအပူၤ သုးကီၣ်ကးအသုးသံဝဲဃိးဂၤဒီး ပှၤသုးဖိလၢအအိၣ်တ့ၢ်တဖၣ် က့ၤပာ်ဖှိၣ်ထီၣ်သးဒီးမၤထီသုးကလၢၤန့ၣ်လီၤ. မ့မ့ၢ်လၢတၢ်ပၢၢ်ဆၢသုးပာ်ဖှိၣ်တဖၣ်တခီ ဘၣ်ဒိဝဲခံဂၤအဂ့ၢ် စံးဝဲန့ၣ်လီၤ. တကးဘၣ် တၢ်မၤန့ၢ်စ့ၢ်ကီး ကျိချံဝၣ်သၣ်အါအါဂီၢ်အသိး တၢ်မၤလီၤတဲာ်ကွံာ်န့ၢ်စ့ၢ်ကီး သုးကီၣ်ကး drone အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကူစံးတိၤ တၢ်ဘံၣ်တၢ်ဘၢသုးကလၢၤအံၤ မ့ၢ်သုးကလၢၤတဖျၢၣ်လၢအိၣ်ဖဲ ဝ့ၢ်ဖၣ်ပူၣ်ကျဲမုၢ်ဝ့ၢ် အဘျးစဲဃာ်ဝ့ၢ်ဖၣ်ပူၣ်ဒီးကမၣ်မီအသိး အိၣ်ဝဲဒၣ်ဖဲဝ့ၢ်စးဒီးမၤထီအဘၢၣ်စၢၤန့ၣ်လီၤ. သုးကီၣ်ကးအသုးကလၢၤတဖၣ်ဒ်အမ့ၢ် ကူစံးတိၤ တၢ်ဘံၣ်တၢ်ဘၢသုးကလၢၤ, မၤထီသုးကလၢၤ, သုးကီၣ်ကးဒီး BGF ပာ်ဖှိၣ် ကစၢၢ်သၢဖျၢၣ်သုးကလၢၤ, ကတၢၢ်တံၢ်သုးကလၢၤဒီး ကမၣ်မီသုးကလၢၤတဖၣ် အိၣ်ဆီလီၤအသးဖဲ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 5 ကီၢ်ရ့ၣ်မုၢ်တြီၢ် ဒွဲၣ်လိကီၢ်ဆၣ်ဟီၣ်ကဝီၤပူၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. မၤထီသုးကလၢၤန့ၣ် BGF ပာ်တပာ်တခီ တသ့ၣ်ညါလီၤတံၢ်ဘၣ်. အမ့ၢ်ပာ်န့ၣ် ပာ်သ့ဃီလီၤ. အဝဲဒ်ပသ့ၣ်ညါဘၣ်အသိးန့ၣ် BGF အပှၤသုးဖိတဖၣ် အိၣ်ဆၢသုးကီၣ်ကးအသုးလၢကစၢၢ်သၢဖျၢၣ်သုးကလၢၤအဂ့ၢ် ကီၢ်ရ့ၣ်မုၢ်တြီၢ် ပှၤကတိၤတၢ်ပၢ သုးခိၣ်ဒိၣ်ဂီၢ်ဂ့ၢ် စီၤကျၢၣ်ဒိၣ်စံးဝဲန့ၣ်လီၤ. သုးက့နီၣ်ဂံၢ် 5 ကီၢ်ရ့ၣ်မုၢ်တြီၢ်ဟီၣ်ကဝီၤပူၤ သုးခိၣ်ကီၢ်စဲၣ် BGF မၤစၢၤဝဲသုးကီၣ်ကးသုးတဖၣ်ဒ်အမ့ၢ် တၢ်ဆၢထၢၣ်ဆၢလီၤတၢ်အီၣ်တၢ်အီမ့ၢ်ဂ့ၤဒီး လဲၤဆၢက့ၤဆၢဝဲထီဘိလီၤအဂ့ၢ် စံးဝဲန့ၣ်လီၤ. 2K, Radio 2 Karen. စးထီၣ်လၢ 2021 နံၣ် လါဖ့ၤဘြူၤအါရံၤတုၤ 2024 နံၣ် လါနိၣ်ဝ့ဘၢၣ် 12 သီအနံၤ သုးန့ၣ်ဆူၣ်ထံကီၢ်တၢ်စိတၢ်ကမီၤ 3 နံၣ်ဘျဲၣ်အတီၢ်ပူၤ ခီဖျိလၢသုးကီၣ်ကးအတၢ်မၤသံမၤဝီတဖၣ်အဃိ ထံကီၢ်ဒီတဘ့ၣ်အပူၤ ပိာ်မုၣ်ဘၣ်သံဝဲ 1270 ဂၤအဂ့ၢ် တၢ်မၤစၢၤထံရူၢ်ကီၢ်သဲးပှၤလီၢ်ဃိာ်ဖိကရၢ AAPP ဘိးဘၣ်ရၤလီၤဃာ်ဝဲဖဲ လါနိၣ်ဝ့ဘၢၣ် 12 သီအနံၤန့ၣ်လီၤ. AAPP အလံာ်ပာ်ဖျါအဖီခိၣ် စးထီၣ်လၢ 2024 နံၣ် လါယနူၤအါရံၤတုၤ လါနိၣ်ဝ့ဘၢၣ် 12 သီအနံၤ ပိာ်မုၣ်ဘၣ်သံဝဲ 56 ဂၤဝံၤ 2023 နံၣ်အတီၢ်ပူၤ ဘၣ်သံဝဲ 4020 ဂၤ, 2022 နံၣ်အတီၢ်ပူၤ 213 ဂၤ, 2021 နံၣ် လါဖ့ၤဘြူၤအါရံၤတုၤ လါဒံၣ်စ့ဘၢၣ်အတီၢ်ပူၤ ဘၣ်သံဝဲ 95 ဂၤအဂ့ၢ် ပာ်ဖျါဃာ်ဝဲန့ၣ်လီၤ. ပှၤသံတဖၣ်အကျါ ပိာ်မုၣ်သံအါကတၢၢ် 463 ဂၤလၢ စကဲၣ်ကီၢ်ခီအပူၤဒီး ပှၤသံတဖၣ်အံၤ တၢ်ပာ်အဲၣ်ပာ်ကလဲၤန့ၢ်ဃုာ်ဒီးအမံၤအသၣ်တဖၣ်အဂ့ၢ် စံးဝဲန့ၣ်လီၤ. AAPP အလါနိၣ်ဝ့ဘၢၣ် 12 သီအနံၤ အလံာ်ပာ်ဖျါအဖီခိၣ် သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤ 3 နံၣ်ဘျဲၣ်အတီၢ်ပူၤ သုးကီၣ်ကးအသုးဒီး စုထီၣ်ဖီလာ်တၢ်ကရၢကရိတဖၣ်အတၢ်မၤသံမၤဝီတဖၣ်အဃိ ပှၤဘၣ်သံဝဲ 5944 ဂၤအကျါ ပာ်ဃုာ်ဝဲပှၤပိာ်မုၣ် 1270 ဂၤန့ၣ်လီၤ. 2K, Radio 2 Karen. ကီၢ်ခိၣ် Donald Trump လၢ ဘၣ်တၢ်ဟူထၢထီၣ်အီၤအံၤ လၢတၢ်ကတီခိၣ်ရိၣ်မဲ အမဲရကၤပဒိၣ်ကံၢ်စီဝဲၤကျိၤအဂီၢ် ဟ့ၣ်လီၤမူဒါဆူ ဟီၣ်ခိၣ်ချၢပှၤကဲဒိၣ်ကတၢၢ် Elon Musk အစုပူၤန့ၣ်လီၤ. Elon Musk န့ၣ် ကဘၣ်တီခိၣ်ရိၣ်မဲဝဲၤကျိၤဝဲအံၤဃုာ်ဒီး Republican အခၢၣ်စးလီၢ်လံၤ Vivek Ramaswamy အဂ့ၢ် Donald Trump တဲလီၤဝဲန့ၣ်လီၤ. ဝဲၤကျိၤဝဲအံၤ အိၣ်လၢပဒိၣ်အချၢဝံၤ ကဟ့ၣ်ဝဲတၢ်ဟ့ၣ်ကူၣ်ဒီးတၢ်နဲၣ်ကျဲတဖၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ဒိးတဲာ်ကွံာ်ပဒိၣ်တၢ်သူတၢ်စွဲပာ်ဃုာ် ဝဲၤကျိၤဝဲန့ၣ် ကလဲၤတရံးအသးက့ၢ်အဂီၤဒ်လဲၣ်တခီ တၢ်တသ့ၣ်ညါလီၤတံၢ်ဒံးဘၣ်. Elon Musk န့ၣ် လၢ Trump အတၢ်လူၤကရၢကရိမၤန့ၢ်တၢ်ဖးဒီး ကမၤနၢၤတၢ်ဟူထၢအဂီၢ် မ့ၢ်ပှၤအကါ ဒိၣ်တဂၤလၢဆီၣ်ထွဲဝဲ Donald Trump န့ၣ်လီၤ. Trump န့ၣ် ကဟ့ၣ်မူဟ့ၣ်ဒါ ဖီၣ်တၢ်ကစီၣ် ပှၤပာ်ဖျါတၢ်ရဲၣ်တၢ်ကျဲၤဒီး သုးလီၢ်လံၤတဂၤလၢအမ့ၢ် Pete Hegseth ဒ်တၢ်ဒီသဒၢကိတိာ်အသိးန့ၣ်လီၤ. တကးဘၣ် Donald Trump ဟူထၢဃာ်ဝဲ John Ratcliffe ဒ် ဒီကလုာ်ပ့ၣ်ၡါပှၤနဲၣ်တၢ်အသိးန့ၣ်လီၤ. တၢ်လီၢ်လၢတၢ်ဖးအိၣ်တ့ၢ်တဖၣ် တၢ်ဂ့ၢ်ကဒီးအီၤဖဲမုၢ်လီၤဘၣ်ဆၣ် Trump အ Republican Party တဖၣ် လၢဘျီၣ်ဒိၣ်လၢ်ခၢၣ်စးတၢ်လီၢ်အဂီၢ် တီခိၣ်ရိၣ်မဲဃာ်ဝဲန့ၣ်လီၤ. R2K Radio Tokaren. မူထီၣ်တၢ်ကဲသးဟီၣ်ကဝီၤလၢ Yemen အကပၤ ပီၣ်လဲၣ်ပူၤ အမဲရကၤသုးကဘီခံဘ့ၣ်န့ၣ် ဟူသံးပှၤပူထီၣ်တၢ်ဖိတဖၣ် ခးဝဲဒီးမျိာ်သၣ်ကလုာ်ကလုာ်အဂ့ၢ် Pentagon သုးဝဲၤလီၢ်ခိၣ်သ့ၣ် ဘိးဘၣ်ပာ်ဖျါဃာ်ဝဲန့ၣ်လီၤ. ဟူသံးပှၤပူထီၣ်တၢ်ဖိလၢအိၣ်ဆီလီၤအသးဖဲ Yemen အံၤ ခးဝဲအမဲရကၤသုးကဘီ USS Stockdale ဒီး USS Suffering တဖၣ်လၢ drone ဃိးခိၣ်, မျိာ်သၣ်လၢမၤဟးဂီၤကဘီယဲၢ်ခိၣ်ဒီး ခရူၣ်မျိာ်သၣ်သၢခိၣ်အဂ့ၢ် Pentagon ပှၤတဲတၢ်ပၢတဲလီၤဝဲန့ၣ်လီၤ. အမဲရကၤသုးကဘီတဖၣ် ခးဟးဂီၤကွံာ် ဟူသံးအမျိာ်သၣ်တဖၣ်န့ၣ်ဝံၤ ကဘီဒီးပှၤကညီတၢ်ဘၣ်ဒိဘၣ်ထံးတအိၣ်ဘၣ်အဂ့ၢ်တဲဝဲန့ၣ်လီၤ. လၢ Yemen ပှၤဟူသံးအတၢ်စုကဝဲၤ တၢ်ပာ်ကီၤလီၢ်ဒီး တၢ်တ့ထီၣ်ဘှီထီၣ်စုကဝဲၤတၢ်လီၢ်တဖၣ် အမဲရကၤလဲၤခးဝဲတဘျုးဃီဝံၤအလီၢ်ခံ မ့ၢ်ဟူသံးအတၢ်ခးဆၢကဒါက့ၤန့ၣ်လီၤ. ပညိၣ်ခးဝဲအမဲရကၤသုးကဘီခံခိၣ်ဒီးသၢခိၣ်တခိၣ်တဖၣ်ဝံၤ ကဘီတီၢ်ကဘီယူၤ US Abraham Lincoln စ့ၢ်ကီး ခးဝဲဒီးမျိာ်သၣ်အါအဂီၢ်အဂ့ၢ် ဟူသံးတၢ်ကစီၣ်သန့ဝဲၤကျိၤပာ်ဖျါဃာ်ဝဲန့ၣ်လီၤ. Pentagon တခီတၢ်ခးဝဲန့ၣ် ကဘီတီၢ်ကဘီယူၤန့ၣ် ဂ့ၢ်လိာ်ဃာ်ဝဲန့ၣ်လီၤ. ဟူသံးပှၤပူထီၣ်တၢ်ဖိန့ၣ် ပာ်ဃုာ်လၢ Hezbollah ဒီး Hamas ကရၢလၢ Iran ဆီၣ်ထွဲမၤစၢၤဃာ် မူထီၣ်တၢ်ကဲသးဟီၣ်ကဝီၤ ပှၤပူထီၣ်တၢ်ဖိကရၢပှၤဘျးစဲအပူၤန့ၣ်လီၤ. Gaza တၢ်ဒုးစးထီၣ်ဝံၤအလီၢ်ခံ လၢတၢ်တူၢ်လိာ်ဆီၣ်ထွဲ Hamas တဖၣ်အဖီခိၣ် ပနံာ်ကဘီလၢလ့ၤထီၣ်လ့ၤလိၤ ဖဲပီၣ်လဲၣ်ဂီၤဒီး Aden ပီၣ်လဲၣ်ကျ့ၣ်ကျီတဖၣ် ဟူသံးဒုးဝဲဝံၤ ဖဲအပူၤကွံာ်နံၣ်န့ၣ် အမဲရကၤဒီးအ့ကလံးပာ်ဃုာ် ထံကီၢ်12 ဘ့ၣ် အိၣ်ခိးဟံးန့ၢ်ဃာ်တၢ်ဘံၣ်တၢ်ဘၢဖဲထံကျဲဝဲအံၤန့ၣ်လီၤ. R2K Radio.